နၤလၢအဂ့ၤ ဒီပုၢ်ဝဲၢ်ကညီဖိ ကိးဒံကိးဂၤဒဲး ဒီပုၢ်ဝဲၢ်ကညီဖိလၢကွၢ်ယတၢ်ကစီၣ်ဒီးတၢ်ပဲာ်ထံနီၤဖး ကိးဒံကိးဂၤနီၤ. အိၣ်ဒီးတၢ်ကစီၣ်ကိၢ်ကိၢ်လၢၤလၢၤ ပှၤ live စိးဝဲ တဟါညါအံၤ မ့ၢ်တၢ်ဂ့ၢ်လၢအရ့ဒိၣ်ဒိၣ်မးလၢကီၢ်ကၠီၣ်တဲၣ်ပူၤနီၤ. အဃိသတးန့ၣ် မ့ၢ်တမၤဝဲတုၤတုၤအံၤဘၣ်န့ၣ် ပှၤခိၣ်ပှၤနၢ်သ့ၣ်တဖၣ်တဟ့ၣ်တၢ်အရ့ဒိၣ်ဘၣ် ဒီးကျိၣ်စ့ဒီးတၢ်စိတၢ်ကမီၤသ့ၣ်တဖၣ်ကမၤနၢၤဝဲဒၣ် တၢ်မ့ၢ်တၢ်တီဒီးတၢ်ထ့သိးတုၤသိးသ့ၣ်တဖၣ်န့ၣ်လီၤ. အခိၣ်တီန့ၣ် အကစံးမးလၢ တၢ်တခါအံၤလၢ တၢ်ကစီၣ်သန့ဟးထီၣ်ကိးသန့ဒဲး တဲမးလၢ Amari TV ပာ်ဖျါထီၣ်ဝဲဒၣ် ကတဲမး မုၢ်ဃံလၤ 77 ဂၤ ဟဲပာ်ဖှိၣ်ထီၣ်သး ကိးသတြီထီၣ်ဝဲဒၣ် ဃ့က့ၤဝဲဒၣ်တၢ်မ့ၢ်တၢ်တီ လၢ DSI န့ၣ်လီၤ. နီၢ်ကီၢ်ကၢ်န့ၣ် မုၢ်ဃံလၤ 77 ဂၤဒီး မ့ၢ်ဝဲဒၣ် ကီၢ်ရ့ၣ် 77 ဘ့ၣ် ကၠီၣ်တဲၣ်ကိးဝဲ 77 77 จังหวัด ပှၤလၢဘၣ်တၢ်ဃုထၢလၢမုၢ်ဃံလၤနီၣ်ဂံၢ် 1 သ့ၣ်တဖၣ်ကိးဂၤဒဲးလီၤ လၢကီၢ်ရ့ၣ်တဘ့ၣ်တဂၤတဘ့ၣ်တဂၤ, ဒီးဝဲဟဲပာ်ဖှိၣ်ထီၣ်သး ပှၤဆှၢတၢ်န့ၣ် မ့ၢ်ဝဲဒၣ်ပကိးလၢ ခူနဝတ် အဝဲကဲဝဲဒၣ် boss လၢမုၢ်ဃံလၤတကပၤ, ထဲလၢမုၢ်ဃံလၤကီၢ်ကၠီၣ်တဲၣ်တကးဒံးဘၣ်, boss နဝတ် န့ၣ် အအိၣ်ဝဲဒၣ်ဒီးအမူအဒါ အတၢ်ခွဲးတၢ်ယာ်တုၤလၢကရဲၣ်ကျဲၤတၢ်လၢ မုၢ်ဃံလၤဟီၣ်ခိၣ်ဒီဘ့ၣ်အပတီၢ်ညါနီၤ. အဃိသတးန့ၣ် တုၤလၢအဝဲဖီၣ်ထီၣ်သကိးတၢ်မၤဒီး အချရိယမ့ၢ်ဂ့ၤ, သရၣ်ဖးဒိၣ်ပၢထ့ၣ်သ့ၣ်တဖၣ်ဒီး Doctor ထဝထါ လၢမ့ၢ်ပှၤလၢ ပတဲဒ်လဲၣ် အအိၣ်ဒီးတၢ်ကူၣ်ဘၣ်ကူၣ်သ့လီၤဆီ ဒီးပှၤတဘျုးဂၤ, တနံၤညါအံၤ အဝဲလဲၤဝဲဒၣ် ဆူဝ့ၢ်ဘီကီးအပူၤလၢ DSI အရူဖးဒိၣ်ဝဲၤလီၢ်ခိၣ်သ့ၣ်မး, ဒီးတဲကျၢၤပာ်ဝဲလံ မၤလဲၤမၤက့ၤလဲၤဆ့ၣ်နီၤအိၣ်ခိးဝဲ ဝံၤဒီး DSI အပှၤဒူၣ်န့ၣ် မၢဟးထီၣ်ကွံာ်ဒီး ကမၢလဲၤဟံးက့ၤလံာ်လၢတၢ်မဲာ်ညါ ကလဲၤတဲတၢ်လၢတၢ်မဲာ်ညါဒီး ခီၣ်ထံးဒီး ပှၤမၢအပျီပ့ၤပျီပူၤဝဲဒၣ် boss နဝတ် န့ၣ် တလဲၤလၢၤဘၣ်. ဒီးတုၤလၢအကတၢၢ်န့ၣ် DSI အခိၣ်ကိးဝဲဒၣ် อธิบดีกรมสอบสวนคดีพิเศษ ယတဲလၢညါတဘျီလံနီၤ, အဝဲဒၣ်အၢၣ်လီၤတူၢ်လိာ်ဝဲနာ်က့သ့ၣ်ဂ့ၤ ဖျါမးဒ်သိးလၢ အတမၤနီၢ်ကီၢ်ဝဲဘၣ်. အဃိသတးန့ၣ် တၢ်တနံၤညါအံၤ တၢ်တဟါညါအံၤ လၢမုၢ်ဃ့လီၤန့ၣ် အဝဲတၢ်ရဲၣ်တၢ်ကျဲၤန့ၣ် အိၣ်ထီၣ်ဝဲဒၣ်လၢ Miss Grand လၢ မုၢ်ဃံလၤသ့ၣ်တဖၣ်အတၢ်ကရၢကရိန့ၣ် ဟဲထီၣ်ဝဲဒၣ် 77 ဂၤဒီး ဟဲကိးသတြီထီၣ်က့ၤဝဲဒၣ် တၢ်ထ့သိးတုၤသိးနီၤ ကဲထီၣ်က့ၤဝဲဒၣ် တဲမိနံၣ်ဒါခၢၣ်စး လၢ ကမၤဟးဂီၤကွံာ်ဝဲဒၣ် တၢ်တတီတလိၤဘၣ်ဒီး တၢ်ဒိၣ်စိဒိၣ်ကမီၤဒီးကျိၣ်စ့အတၢ်စိတၢ်ကမီၤသ့ၣ်တဖၣ်န့ၣ်လီၤ. ပှၤလၢအအိၣ်လၢတၢ်လီၢ်ခံန့ၣ် ပသ့ၣ်ညါလီၤ. ဟဲကိးဂၤဒဲးနီၤ အိၣ်ဝဲဒၣ်သရၣ်ဖးဒိၣ်ပၢထ့ၣ် ဒီး ဖါတံၢ်အချရိယ, ဖါတံၢ် အဝဲသ့ၣ်တဲဒၣ်ကိးဂၤဒဲးလီၤ. ယတတဲထီလီၤဘၣ်, မ့ၢ်တဲထီအတၢ်ကတိၤသ့ၣ်တဖၣ်န့ၣ် အဝဲကယံာ်ထီၣ်နီၤ, ယကတဲဂုာ်ဒီပုၢ်ဝဲၢ်လၢအရ့ဒိၣ်ရ့ဒိၣ်သ့ၣ်တဖၣ်နီၤ. ဘၣ်မတၤဒ်လဲၣ် တၢ်ဂ့ၢ်တၢ်ကျိၤတခါအံၤန့ၣ် ဘၣ်တၢ်ခွဲးဖျါထီၣ်က့ၤအီၤဒီး တကးဒံးဘၣ် ကဘၣ်တၢ်ကိးသတြီထီၣ်မးတမၢမီၢ်ခါအံၤညါန့ၣ် ဒိးန့ၢ်က့ၤတၢ်အၢၣ်လီၤ. ပှၤတဒူၣ်အံၤတတူၢ်ဆူဒံးဘၣ်အီၤ, ကသံကွၢ်ဝဲ ဒီးကလူၤပိာ်ထွဲဝဲတၢ်ဂ့ၢ်တၢ်ကျိၤခဲလၢာ်ခဲဆ့. ဘၣ်မတၤဒ်လဲၣ် ပှၤမၤတၢ်ကမၣ်န့ၣ် ပၣ်ဃုာ်ဒီးပှၤဒိၣ်စိဒိၣ်ကမီၤတဂၤ လၢအဘၣ်တၢ်ပျံၤဘၣ်အီၤ ယီၣ်ဘၣ်အီၤ လၢပၢၤကီၢ် ဟ့ၣ်အီၤတၢ်ယူးယီၣ်ပာ်ကဲလၢ တဲမိနံၣ်ဒါအတၢ်သံ အမူအရၣ်အကျါပၣ်တဂၤ. အဃိသတးန့ၣ် ကဲထီၣ်ဝဲဒၣ် တၢ်အါနၢ်ကီသးဖးဒိၣ်ဖးလံလၢ ပှၤဘၣ်မူဘၣ်ဒါဒီးပၢၤကီၢ်သ့ၣ်တဖၣ်. အဃိသတးန့ၣ် ကတၢၢ်ဝဲဖဲ DSI ပဒိၣ်လၢ အဘၣ်ဃးလၢတၢ်ထ့သိးတုၤသိး ပဒိၣ်လၢအမံၤလၢ ထဝံစီၤစီၤတဂၤန့ၣ် အဝဲမ့ၢ်ဝဲဒၣ်ပၢၤကီၢ်လီၢ်လံၤစ့ၢ်ကီး, အၢၣ်လီၤဝဲလံ, ဟ့ၣ်လီၤတၢ်ကလုၢ်လံ, ဘၣ်ဆၣ်နာ်က့တၢ်တလဲၤသးနီတမံၤဘၣ်အဃိသတးန့ၣ် ပှၤတဖုအံၤ ဒီးအဖှဲးဒီးမုၢ်ဃံလၤ 77 ဂၤန့ၣ် ဟဲကိးသတြီထီၣ်ဒီး တီၣ်ထီၣ်ကဒီးတၢ်ဂ့ၢ်တဘျီလၢတနံၤညါန့ၣ်လီၤ. ဒီးပှၤလၢကတိၤတၢ်ဒုး ကတိၤတၢ်တဘျုးဂၤညါ ယကတဲမးလၢအဖုၣ်နီၤ boss နဝါ, boss နဝါလၢအမ့ၢ်ဝဲဒၣ် မုၢ်ဃံလၤအ boss သ့ၣ်တဖၣ် ခဲလၢာ်ခဲဆ့န့ၣ် တဲဝဲဒၣ်ဒ်အံၤ တဲဝဲဒၣ် တၢ်လၢ DSI န့ၣ် မ့ၢ်တၢ်ဒိးသန့ၤသးအကတၢၢ်တခါလၢ ထံဖိကီၢ်ဖိအဂီၢ်လီၤ. တဲဝဲဒၣ်ဒ်န့ၣ် ဒီး သးဘၣ်ယိၣ်ဘၣ်ဘှီဒိၣ်မးလၢ သုအၢၣ်လီၤလၢသုကတူၢ်လိာ်တၢ်ဂ့ၢ်တခါအံၤဒီး သုက အဃုသ့ၣ်ညါဒီးသမံသမိးန့ၣ် သုကမၤယံာ်တၢ်ဆၢကတီၢ်ဖးယံာ်ဖးယီၤ တုၤဒၣ်လဲာ် တၢ်ဂ့ၢ်တၢ်ကျိၤတၢ်မ့ၢ်တၢ်တီသ့ၣ်တဖၣ် ကလီၤဘျါကွံာ်ဝဲ ကဟးဂီၤကလီၤမၢ်ကွံာ်ဝဲ ဒီးဃ့ဝဲတၢ်အၢၣ်လီၤအီလီၤဒီးစံးဝဲဒၣ်လၢ တဲမူအဂီၢ်န့ၣ် မျး 120 လီၤ. ပဟဲကိးသတြီထီၣ်က့ၤလၢတၢ်မ့ၢ်တၢ်တီ, ဘၣ်ဆၣ်သနာ်က့နီၤ လၢ အိၣ်ဒံးမျး 180 န့ၣ် မ့ၢ်ဝဲဒၣ်လၢ ပှၤကီၢ်ကၠီၣ်တဲၣ်ဖိကိးဂၤဒဲးအဂီၢ် အတၢ်ခွဲးတၢ်ယာ်ဒီး တၢ်တ့သိးတုၤသိး ဒီးသံကွၢ်ဃီၤက့ၤဝဲ ပဒိၣ်ဖးဒိၣ်တဂၤန့ၣ် တဟဲဒံးဘၣ် ခီၣ်ထံးဆှၢလီၤဝဲအခၢၣ်စးတဂၤ လၢအမ့ၢ်ဝဲဒၣ်ပှၤဟ့ၣ်ကူၣ်ဟ့ၣ်ဖးကိးဝဲထံၣ်ပျုးကစးနီၤ, သနာ်က့ boss နဝါမ့ၢ်ဂ့ၤဒီး သရၣ်ဖးဒိၣ်ပၢ်ထ့ၣ်ဘၣ်ဒီးပှၤတဘျုးဂၤဒီး မ်ထဝၣ်ဆါအတၢ်ရဲၣ်တၢ်ကျဲၤ အတၢ်စံးတၢ်ကတိၤန့ၣ် ဘၣ်ဒီးအဝဲကွၢ်ဝဲဒၣ်ပှၤ live တၢ်ဂ့ၢ်တခါအံၤ တူၢ်ဝဲတကဲဘၣ်တုၤဒၣ်လဲာ် အဝဲဘၣ်ပၢၢ်ထီၣ်လၢအကစၢ်နီၤ. အခီၣ်ထံးန့ၣ် DSI အပၢၤကီၢ်ခိၣ်ဖးဒိၣ်တဂၤန့ၣ် အၢၣ်လီၤဝဲဒၣ်လၢ တအါန့ၢ်တနံၣ်ဘၣ် တဲဝဲ 6 လါ ပှၤသံကွၢ်အီၤ, ဒီး boss နဝါန့ၣ် တဲဝဲ အကဘဲးတလၢလဲၣ်ကဲၣ်ဆိးလၢပဂီၢ်လံ တဲဝဲဒၣ် လၢတၢ်မ့ၢ်တၢ်တီဒီးတၢ်တီတၢ်လိၤကဖျါထီၣ်အဂီၢ် အဃိသတးန့ၣ် အၢၣ်လီၤက့ၤဝဲဒၣ်လၢ တအါန့ၢ်တလါဘၣ်, တၢ်ဂ့ၢ်ဝဲကကၠီထီၣ်ဝဲ, ဘၣ်မနုၤလဲၣ် လၢ DSI န့ၣ် ယတတဲလၢၤဘၣ် ယတဲလၢညါတဘျီ ဒီပုၢ်ဝဲၢ်နၢ်ပၢၢ်နီၤ, တၢ်မူးတၢ်ရၢ်တၢ်ရဲၣ်တၢ်ကျဲၤတၢ်ထ့သိးတုၤသိးလၢ အဝဲဘၣ်တၢ်ဆီၣ်တံၢ်မၤနၢၤအီၤလၢအဝဲတဒိးန့ၢ်ဘၣ်တၢ်ထ့သိးတုၤသိးဘၣ်န့ၣ် အကတၢၢ်န့ၣ် ကကဲဝဲ special အတၢ်မူးတၢ်ရၢ် ကိးဝဲဒၣ်လၢ DSI သ့ၣ်တဖၣ်လၢအကဲပၢၤကီၢ် ကဘၣ်ဖီၣ်ထီၣ်ဝဲဒၣ်, အအံၤဝဲသ့ၣ်အၢၣ်လီၤဝဲဒၣ်လၢ ကရဲၣ်ကျဲၤစးထီၣ် တၢ်ဂ့ၢ်တၢ်ကျိၤအဝဲန့ၣ် တၢ်အၢၣ်လီၤအါနီၢ်န့ၣ်ဒီး တဲဝဲဒီး တသ့က့ဘၣ်နီၤ အဝဲအိၣ်ဒီးတၢ်ပလီၢ်ပဒီ ဘၣ်မတၤဒ်လဲၣ် ပှၤကွၢ်ဝဲဒၣ်ဟီၣ်ခိၣ်ဒီတဘ့ၣ်နီၤ, ဒီး DSI အတၢ်ဘျၢန့ၣ် အိၣ်ဝဲဒၣ်သၢထံၣ်နီၤ တဲဝဲဒၣ်နီၤ တုၤလၢဖီၣ်ထီၣ် တၢ်ဂ့ၢ်တူၢ်လိာ် တၢ်ဂ့ၢ်ပဟ့ၣ်တၢ်ဒိတူၢ်လိာ်ဝဲဒၣ် တဲမိနံၣ်ဒါတၢ်သံအမူးအရၢ်အဂ့ၢ်ကျိၤန့ၣ် ကဘၣ်ဃုသ့ၣ်ညါသမံသမိးက့ၤလၢသီ မ့ၢ်အဲၣ်ဒိးန့ၢ်ဝဲတၢ်မ့ၢ်တၢ်တီန့ၣ် ပှၤကတီၤပာ်န့ၢ်အီၤလၢာ်လံ. ဘၣ်ဆၣ်သနာ်က့ ဖါတံၢ်အဆရံယၣ်မ့ၢ်ဂ့ၤ သရၣ်ဖးဒိၣ်ပၢ်ထ့ၣ်ဘၣ်ဒီး အဝဲဒၣ်ခူနဝါလၢ boss နဝါသ့ၣ်တဖၣ်ဒီးအပှၤခဲလၢာ်ခဲဆ့န့ၣ် အဲၣ်ဒိးဝဲလၢပၢၤကီၢ်လၢအမ့ၢ် DSI တဒူၣ်အံၤ ကဃုသ့ၣ်ညါတၢ်မ့ၢ်တၢ်တီလၢအနီၢ်ကစၢ်ဒၣ်ဝဲ ဒ်သိးလၢ သုတမ့ၢ်တၢ်အိၣ်ဃူအဝဲသ့ၣ်အပှၤတဂ့ၤ, ဒ်သိးလၢအဝဲသ့ၣ်မၤဝဲဒီး အကျိၤအကျဲသ့ၣ်တဖၣ်န့ၣ် လဲၤဒၣ်ဝဲ ကဘၣ်မ့ၢ်ပှၤလၢနၤသ့, ဒီး DSI န့ၣ် တူၢ်လိာ်ဝဲဒၣ်ကစီဒီန့ၣ်လီၤ. တၢ်မၤသၢပတီၢ်လၢ DSI ပာ်ပနီၣ်ဝဲန့ၣ် တၢ်သၢတပတီၢ်န့ၣ် ပာ်ဖှိၣ်တၢ်မ့ၢ်တၢ်တီ တၢ်လၢကဲထီၣ်သးလၢပှၤကကတိၤလၢထးခိၣ်ဧါ လၢလံာ်အတၢ်ကွဲးဧါ တဲဝဲဒၣ် รวบรวมข้อเท็จจริง ခဲလၢာ်ခဲဆ့ဒီးတၢ် camera CCTV တၢ်အိၣ်သးဒီးပှၤအါဂၤဟဲထီၣ်အုၣ်သးခဲလၢာ်ခဲဆ့ မ့ၢ်တဘၣ်ဘၣ်ဘၣ်ဃုသ့ၣ်ညါက့ၤဝဲဒၣ်နီၤ. အဃိသတးန့ၣ် တၢ်သၢတထံၣ် ခံထံၣ်တထံၣ်န့ၣ် မ့ၢ်တၢ်နုာ်လီၤလၢကစၢ်ဒီး ဃုသ့ၣ်ညါ ပျၢ်လီၤထီၣ်လၢယ့သ့ၣ်တဖၣ် ခူသူၣ်ခူလံာ်လၢပှၤတနၢ်ပၢၢ်တသ့ၣ်ညါဘၣ် လူၤသမံသမိးဒီးဃုကွၢ်တၢ်မ့ၢ်တၢ်တီလၢ အကဲထီၣ်သးလၢ မုၢ်ဂဲၤဒိတဂၤတၢ်သံအဂ့ၢ်ကျိၤ ဒီးတၢ်သၢမံၤတမံၤ, တၢ်သၢမံၤတမံၤန့ၣ် မ့ၢ်ဝဲဒၣ် တၢ်တီလီၤဝဲတစံးလၢတၢ်ကလါဒီး တီလီၤဝဲဒၣ်အတစံးခီပညီ အနီၣ်ဂံၢ် တၢ်မူးတၢ်ရၢ်အနီၣ်ဂံၢ် မ့ၢ်ဝံၤတဘျီန့ၣ် အဝဲန့ၣ် ကဆှၢထီၣ်ကဒါက့ၤဝဲဒၣ်လၢစံၣ်ညီၣ်ကွီၢ်ဒိၣ်ဘၣ်ဃးလၢ တၢ်တအုးတပှီၤ အစံၣ်ညီၣ်ကွီၢ်ဒိၣ်ကိးဝဲဒၣ်လၢ အယၤ ศาลอาญา ဝံၤဘျီန့ၣ် အိၣ်က့ၤဝဲဒၣ်လၢစံၣ်ညီၣ်ကွီၢ်ကစံၣ်ညီၣ်, တၢ်လၢစံၣ်ညီၣ်ကွီၢ်ကစံၣ်ညီၣ်ဆၢတဲာ်တၢ်န့ၣ် အကဘၣ်ကွၢ်ဝဲလၢတၢ်အိၣ်သးဒီး ပှၤတီၣ်ထီၣ်တၢ်အုၣ်သးခံတခါခဲလၢာ်ခဲဆ့စ့ၢ်ကီး, ကတဲကြီကတိၤကြီဝဲဒၣ်တသ့က့ဘၣ်နီၤ. ဒီးဖဲလၢ တနံၤညါဖဲလၢမုၢ်ဃ့ၢ်လီၤဟဲဝံၤ, မုၢ်ဃ့ၢ်လီၤတကပၤနီၤ, ဟဲဝဲဝံၤန့ၣ် ပှၤအါဂၤန့ၣ် ပှၤဒိးန့ၢ်အတၢ်ဂီၤတၢ်ဖှီၣ်မၤသးလၢ ပှၤခိၣ်ပှၤနၢ်သ့ၣ်တဖၣ်န့ၣ် အိၣ်ဒီးတၢ်ပာ်လီၤအသးလၢတၢ်စိတၢ်ကမီၤဖီခိၣ်လၢပၢၤကီၢ်ခိၣ်ဖးဒိၣ်လၢ DSI ဘၣ်ဆၣ်သနာ်က့ boss နဝတပာ်မဲာ်ပာ်နါအဝဲသ့ၣ်နီတဂၤဘၣ်. တဲအဝဲသ့ၣ်လိၤလိၤလီၤ. အဝဲဒၣ် နတၢ်ဖံးတၢ်မၤလၢအမ့ၢ်ဝဲဒၣ် DSI တခါအံၤ, နအိၣ်သ့ခီဖျိလၢပဝဲဒၣ်ပှၤထံဖိကီၢ်ဖိလီၤတၢ်ခိတၢ်သွဲလၢလၢပှဲၤပှဲၤ, ဒီးပကြၢးဒိးန့ၢ်တၢ်မ့ၢ်တၢ်တီတၢ်ထံသီတုၤသီန့ၣ်လီၤ. ကျိၣ်စ့ဒီးတၢ်စိတၢ်ကမီၤ နဘၣ်ပာ်ကွံာ်လၢနလီၢ်ခံ, မၤဖျါထီၣ်က့ၤတၢ်မ့ၢ်တၢ်တီ ဟ့ၣ်က့ၤတၢ်ထံသီတုၤသီ, တုၤမ့ၢ်လၢတၢ်စံးတၢ်ကတိၤ အဝဲ နၤတဲယၤတဲ နၤတဲဝံၤယၤဖီၣ်ဆၢ နၤသံကွၢ်ယၤသံကွၢ်တဘျီဃီန့ၣ်, တုၤမ့ၢ်သ့ၣ်ညါဝဲဒၣ်လၢဃ့ၢ်ပူၤဖျဲးသးတန့ၢ်ဘၣ်န့ၣ် ပဒိၣ်ဖးဒိၣ်တဂၤဟဲဝဲဒၣ်န့ၣ်လီၤ. ပဒိၣ်ဖးဒိၣ်ထဝံစီၤလၢ ပၢပြးတကပၤနီၤ လၢတၢ်ထံသီတုၤသီ ပဒိၣ်ဖးဒိၣ်ကတၢၢ်လၢကီၢ်ကၠီၣ်တဲၣ်ပူၤဒီး ဟဲဝဲဒၣ်ဒီးဟ့ၣ်တၢ်အုၣ်ခီၣ်လၢပကကျဲးစၢးမၤလၢအချ့ဒီးလၢအဂ့ၤကတၢၢ်န့ၣ်လီၤ. တုၤဖဲန့ၣ်တဘျီန့ၣ်နီၤ မုၢ်ဃံလၤ 77 ဂၤ ဒီး ဖါတံၢ်အဆရံယၣ်ဒီးအဖှဲးသ့ၣ်တဖၣ်န့ၣ် က့ၤက့ၤဝဲ ပကတဲမၤလၢဖုၣ်နီၤ. နီၢ်ကီၢ်ဒီးယကွဲးနီၣ်တစှၤဘၣ် နာ်က့ဃီဒီး ယကတဲလၢအရိအရိယန့ၣ်လီၤ. အဝဲမ့ၢ်တၢ်အိၣ်ဖျါထီၣ်တၢ်ပနီၣ်တခါလၢ ဟီၣ်ခိၣ်ဒီဘ့ၣ်ညါကထံၣ်ဒီးသ့ၣ်ညါဝဲဒၣ်လၢမ့ၢ်တၢ်အတၢကတၢၢ်တဘျီလၢ တဲမိနံၣ်ဒါအတၢ်သံဒီးတၢ်မူးတၢ်ရၢ် ကဘၣ်တၢ်မၤအီၤလိၤလိၤဘျၢဘျၢတီတီလိၤလိၤဧါ. တမၤဒ်န့ၣ်ဘၣ်န့ၣ် အဝဲဒၣ် မ့ၢ်ဝဲဒၣ်တၢ်တၢကတၢၢ်တဘျီ တၢ်ကဲထီၣ်သးလၢ ဖးဒိၣ်ဖးလံလၢဟီၣ်ခိၣ်ဒီဘ့ၣ်ညါကထံၣ်ဝဲ မုၢ်ဃံလၤသ့ၣ်တဖၣ် 77 ကီၢ်ရ့ၣ်ဟဲဝဲဒၣ် 77 ဂၤဒီး ပှၤဘၣ်မူဘၣ်ဒါဒီးပှၤမၤတၢ်ကစီၣ်သ့ၣ်တဖၣ် ပှဲၤထူၣ်ကလာ် ဒီးစံးစ့ၢ်ကီးဝဲ သုမ့ၢ်တဟံးန့ၢ်တၢ်ဂ့ၢ်ဒီးမၤအီၤတီတီလိၤလိၤဒီး သုမ့ၢ်မၤယံာ်မၤနီၢ်သုသးဒ်န့ၣ် ပှၤဘၣ်မူဘၣ်ဒါသ့ၣ်ဧၢ ပကလဲၤတုၤလၢကီၢ်ခိၣ်အအိၣ် ပကလဲၤသံကွၢ်အီၤလၢမ့ၢ်တၢ်ဂ့ၢ်မတၤဒုမံၤလဲၣ်. ခီပညီအဲၣ်ဒိးပာ်ဖျါထီၣ်ဝဲလၢတၢ်ဂ့ၢ်တခါအံၤ မ့ၢ်တၢ်အရ့ဒိၣ်ဒိၣ်မး, ဒီးကမ့ၢ်တၢ်တၢတဘျီလၢကကိးသတြီထီၣ်ဒီး ကမၤဘၣ်ဘျိးဘၣ်ဒါက့ၤဝဲဒၣ် တၢ်ထံသီတုၤသီလၢကီၢ်ကၠီၣ်တဲၣ်ပူၤကဘၣ်အိၣ်ဝဲသု, မ့တမ့ၢ်ဘၣ် ပှၤခိၣ်ပှၤနၢ်ပၢၢ်ကီၢ်သ့ၣ်တဖၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ် သူအီၤ လါလဲတလါတလါန့ၣ် ခီဖျိလၢမတၤဒုဃိလီၤ. ထံဖိကီၢ်ဖိအတၢ်ခိတၢ်သွဲအဃိန့ၣ်လီၤ. အဝဲဒၣ်အံၤတုၤလၢတၢ်ကတိၤဟးထီၣ်ကန့ၣ်တဘျီန့ၣ် ပှၤခိၣ်ပှၤနၢ်ကိးကပၤဒဲး လီၤကပၢၢ်က့ၤဝဲ ဒီးကတိၤက့ၤတၢ်ဒီးအနံၤဒီးအ့ဒီး အၢၣ်လီၤဝဲဒၣ် လၢကရဲၣ်ကကျဲၤက့ၤဝဲခဲလၢာ်ခဲဆ့ သနာ်က့တမံၤတလါဂ့ၤခိးကွၢ်ကွၢ်သုနီၤ. ယဆိကမိၣ်တၢ်ဂ့ၢ်တၢ်ကျိၤတုၤလၢပတီၢ်တမီၢ်အံၤဒုး အကလီၤမုၢ်လီၤမၢ် အတညီကၣ်ကံးဘၣ်, တညီကၣ်ကံးဆူၣ်မီၤန့ၢ်ချံးဘၣ်, ကတဲညီလိၤလိၤ, နီၢ်ဟီၣ်ခိၣ်ဒီဘ့ၣ်သ့ၣ်ညါဝဲ အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်တခါလၢကိၢ်ကိၢ်လၢၤလၢၤလၢတနံၤညါလၢမုၢ်ဃ့လီၤတကပၤဒီး ယကွၢ်လိၤလိၤကကတၢၢ်န့ၣ် တမီၢ်ဘၣ် ယံာ်မးလၢ 1 နၣ်ရံၣ် 2 နၣ်ရံၣ်ညါအဃိသတးန့ၣ် ယထုးဖျါထီၣ်က့ၤတၢ်ဂ့ၢ်လၢအရ့ဒိၣ်ရ့ဒိၣ်ဒီးဟဲပဲာ်ထံနီၤဖး ကတိၤဒုးနၢ်ပၢၢ်ဒုးနၢ်ဟူက့ၤ ဒီပုၢ်ဝဲၢ်လၢအကွၢ်အံၤတၢ်ကစီၣ်ဒီးတၢ်ပဲာ်ထံနီၤဖးသ့ၣ်တဖၣ် အိၣ်ဆူၣ်အိၣ်ချ့ လဲၤထီၣ်လဲၤထီ ဘ့ၣ်မုၢ်ကုၢ်ဖှံ ဆူတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.